วัสดีครับ ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ. ကဲ တိကဒါက့ၤတဘျီလံနီၤ. ဘၣ်ဆၣ်တဟါညါအံၤ ယကလဲၤဒိးဘၢနီၤ. အံၤယဘၢနီၤ, ပှၤနီၤ, ဘၢဝဲအံၤ လၢယိၤဃီန့ၣ် ကိးဝဲအံၤငိၣ်နီၤ. လၢပှၤကညီဝဲန့ၣ် နးတချုးသံနၤဝဲ, ဘၣ်မတၤလဲၣ် တၢ်ပူၤအိၣ်ဒ်နဝၣ်နဟဲက့ၤလီၤဖဲဝံၤဧါ ဟဲက့ၤတသံဘၣ်နီၤ, မုၢ်ဘၣ်အံၤ ကွၢ်နီၤ, ဘၣ်ဆ့ယါနီၤ ကွၢ်နီၤ, ကဲ အိၣ်လၢအပူၤဆူဆူ အိၣ်ဃုဆူနီၤအံၤနီၤ ကွၢ်နီၤ, အိၣ်ဃုဆူ, အအံၤခါထုးအညၣ်နီၤ, ထုးအညၣ်အခိၣ်ဃိန့ၣ်, ထုးအညၣ်ခါန့ၣ် နဘၣ်ဘံယါအံၤနီၤ, နပျးတမံၤကိးဒ်နီၤ, နဘၣ်စၢကမီၣ်ယါနီၤ, တမ့ၢ်စၢသံဘၣ်နီၤ, စၢသံဘျီန့ၣ် နထုးအညၣ်ညီဘၣ်, ဖီၣ်ယါအံၤ, ဝံၤဘျီနထဲးဖဲဖြီၣ်ဟဲထီၣ်လီၤနီၤ, နထဲးဖဲန့ၣ်ဖြီၣ်ဟဲထီၣ်လီၤ, ကဲ, ယကဘိၣ်လီၤဆၣ်ကွၢ်နီၤ. အဝဲဒီး ပကမၤညၣ်ကိၢ်ဆၣ် ညၣ်ကိၢ်ဆၣ်နၢမူမးန့ၣ် ကွၢ်န့ၣ် ယတမူဘၣ်နီၤ, ညၣ်ကိၢ်ဆၣ်တတဲလီၤနီၤ, ညၣ်ကိၢ်ဆၣ်နၢမူတတဲလီၤအံၤ, ကွၢ်နီၤ, ကဲဘျီန့ၣ် မၤတကၢယူၤယၤဖီၣ်ယၤဝံၤလီၤ, ကဲဝံၤဘျီန့ၣ် ပဘၣ်စၢၤရီပၢၢ်တဘိ, ရီပၢၢ်တဘိ, ထဲ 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 ထဲ, ကွဲး, ဘၣ်စၢၤလီၤစဲးရီပၢၢ်ယၤနီၤ, မ့ၢ်စၢၤလီၤစဲးအီၤဒီးခဲကိာ်ဝဲ, ညၣ်ဟဲအီၣ်တဘၣ်ဘၣ် အဝဲထီၣ်ဖီဘျီဒီး အိၣ်တၢ်ဖီခိၣ်ဘျီဒီး အဝဲ တၢ်ကအီၣ်ဝဲဒၣ်နီၤ. ကဘၣ်လီၤစဲးပရဲပရဲပရဲညါနီၤ, အံၤလ့ၣ်ကဘၣ်အိၣ်လ့ၣ်နီၤ ကွၢ်နီၤ, မ့ၢ်ဝဲမၤပျးနီၤ, ဝီၤဒ်ဘျးလ့ၣ်ထံဂီၤလီၤနီၤ, ယဖီၣ်တၢ်ချ့ယၤကွၢ်ဒ်, န့ၣ် ဘၣ်အိၣ်ယၤနီၤ, ဘၣ်လီၤစဲးယၤနီၤ ကွၢ်ဒ်နီၤ, လီၤစဲးပရဲပရဲနီၤ, ကဲနကွၢ်ဒ်အိၣ်ပှဲၤဖျၢၣ်, လွံၢ်ဖျၢၣ်ယဲၢ်ဖျၢၣ်နီၤ ယကလဲၤဒိးတၢ်ယဲၢ်ဖျၢၣ်နီၤ, တၢ်ယဲၢ်ဖျၢၣ်ယကလဲၤဒိးတဟါညါ ယကလဲၤကွၢ်လၢဂီၢ်နီၤ, ကဲ, အဘၣ်တဘၣ်ဒီးပသ့ၣ်ညါဒံးဘၣ်နီၤ, လဲၤဒိးဝံၤမးအဝဲ, အဘၣ်ကဘၣ်ကသ့ၣ်ညါမးန့ၣ်, အိၣ်ခိးကွၢ်ယကလဲၤဒိးနီၤ တမုၢ်တကိးနီၤ. ကဲ တမုၢ်တကိးသ့ၣ် ဟဲလီၤတုၤလံနီၤ, ထံယွၤလီၤ, ပှၤန့ၣ်ခါန့ၣ် အလီၢ်လီၢ်က့ၤန့ၣ် မ့ၢ်ညၣ်ကိာ်ဘၣ်ဒီး လီၤဂာ်မးလၢထးခါ ယကလဲၤကွၢ်ထံၣ်န့ၣ်, လၢထးခါန့ၣ်နီၤ, ပှၤတမုၢ်တကိးသ့ၣ် မ့ၢ်တၢ်တခါဒုး လၢအခါဒီးလၣ်န့ၣ် န့ၢ်ခဲလၢာ်လီၤနီၤ, တၢ်မ့ၢ်တဘၣ်ဒိးတဖျၢၣ်လီၤ ဒိးခံဖျၢၣ်ဒုးအဝဲပ့ၢ်ဘၣ်နီၤ, ယဆိကမိၣ်ယကဒိးဖဲအံၤလီၤအံၤ, ယကဒိးလီၤဖဲအံၤ အဝဲသ့ၣ်ဖုဖီလာ်ခါနီၤ, တၢ်ကဆိးခါန့ၣ် ထံဆါနၤဝဲဒုး, ကဲ တမုၢ်တကိးသ့ၣ် ယဒိးလီၤဝံၤလံနီၤအံၤ, အဝဲတၢ်ခးကဒီလၢ်ယၤဒုး, ယဆိကမိၣ်ဒုး, အဘၣ်အိၣ်တဲတဲလီၤတၢ်ခါနီၤ, ကဲ ပလဲၤကွၢ်ခါဆူညါနီၤ, ကဲ တမုၢ်တကိးသ့ၣ် ယဟဲလီၤတုၤဒီးလၢလၢ်တတီၤလံနီၤ, ယကလဲၤကွၢ်ဃုာ်အထံကျိပူၤလံနီၤ, တမုၢ်တကိးသ့ၣ်ဧၢ, ယဆိကမိၣ်လၢအံၤ သ့ၣ်ဒ့တဒ့အခီၣ်ထံးကပၤန့ၣ်ဒုး တထံဆါနၤ, တမုၢ်တကိးသ့ၣ် အဝဲဒုးလၢခီၣ်ထံးအိၣ်လဲၣ်, တၢ်ခါဆူခါကပီၤယၤဒုးဘၣ်ဒီး, ညၣ်လုၢ်ဒုးကဘၣ်အိၣ်တဲတဲလီၤ, ယကမၤတဖျၢၣ်ဖဲနီၤ, တမုၢ်တကိးသ့ၣ် အဝဲဒုးထံဆါလီၤနၤ, အိၣ်ဖဲဒုးဒီး ခါဆူခါကပီၤအကျါဒုး ကဘၣ်အိၣ်မး, အိၣ်ဘှံးအလီၢ်သံမးနီၤ, ကဲ ပကလဲၤကွၢ်ခါဆူညါနီၤ. ဟဲတုၤကလၢလၢ်လိၣ်ဒီးတမုၢ်တကိးနီၤ, ကွၢ်ဖဲတၢ်ခးကဒီလၢ်မ့မ့ၢ်ဒုး, လၢလၢ်ကိးတံၢ်တံၢ်ခဲလၢာ်နီၤ အိၣ်ခိးဘၣ်န့ၣ်, ပှၤတမုၢ်တကိးကဘၣ်ဖဲတၢ်ခီၣ်ထံးခါလီၤနၤ, အလၢထံဂဲၤဆဲးပူၤနီၤ, ဝဲဒုးထံဆါလံတမုၢ်တကိးဝဲနီၤ, အိၣ်ဖဲလီၤနီၤ, လဲၤကွၢ်ခါဆူညါ တမုၢ်တကိးသ့ၣ် ဟဲလီၤတုၤကလၢလီၤလံနၤ, ကွၢ်ထံလီၤဆဲး ယကွၢ်လၢဖီလာ်ဘၣ်လံ, ပမ့ၢ်တၢ်ကဒီလၢ်ဝဲဒုး လ့ၣ်ပာ်ဒုး ယကဒိးသ့မးဆိကမိၣ်နီၤ, ပကွၢ်လံနီၤ, လ့ၣ်လၢ်ပာ်ဒုးယံာ်တလဲ မၤလၢထးဃီနီၤ, တမုၢ်တကိးသ့ၣ် ဖဲထံဂဲၤမး ယဒိးဖဲနီၤဖဲနီၤ, အိၣ်တ့ၢ်တဖျၢၣ်နီၤ. ကဲ တမုၢ်တကိးသ့ၣ် တၢ်ခံးလီၤဒိၣ်ဒိၣ်ဆံးလံနီၤ, ယကလဲၤလီၤဒိးလၢတၢ်ဖီလာ်န့ၣ်နီၤ, ပှၤတမုၢ်တကိးတလိၤညါဘၣ်နၤ, ယဲလီၤယၤလၢတိၤဖီလာ်ပာ်ဒံး, လၢန့ၣ်, လၢကုဖးဒိၣ်ပူၤန့ၣ်နီၤ, ပှၤတမုၢ်တကိးသ့ၣ် ကုယဖးဒိၣ်ညါနီၤ, အခီၣ်ထံးဖဲဒုး ဆိကမိၣ်တကမၣ်ဘၣ်န့ၣ်ယဲ, ဂ့ၤဂ့ၤနီၤ, အဝဲဒုးအလီၢ်ထံဆးလံဖဲနီၤ, ယဆိကမိၣ်ဒုးကုဖးဒိၣ်ယၤဒီး ယကဘၣ်ဘၣ်တဘ့ၣ်, ကဲတမူတဂ့ၤ အိၣ်ခိးကွၢ်လံ, လၢဂီၤနီၤ, လၢဂီၤယဖဲလီၤကွၢ်ဒ်မ့ၢ်ကမၤနၤယဲလဲၣ်နီၤ. ကဲ တမူတကိးသ့ၣ် မုၢ်ဝါထီၣ်လံ မုၢ်ဆ့ၣ်လံနီၤ, လဲၤဖီမ့ၤဖီထံယပှၤ, လဲၤတၢ်ဂီၤဂီၤတချုးဘၣ်, ဘၣ်ဆၣ်ဒီး ယကလဲၤကွၢ်ထံၣ် မ့ၢ်အဘၣ်ဘၣ်ဒ်တဲတဘၣ်အံၤ, မ့ၢ်ပှဲၤယကုတၢ်ဒုးက့ၤလံနီၤ, ယတတဲအါဘၣ်မးမ့ၢ်ဧါ, အမ့ၢ်တပှဲၤဘၣ်ဒုး အခီဖျိလၢအဝဲ ကလီၤ, ဒ်သိးလၢပှၤကိးဝဲဘၢန့ၣ် အမံၤလၢအံၤငိၣ်ဒံးဧါ, နတချုးသံလၢအဝဲပှၤကညီဃီန့ၣ် အမံၤယၤန့ၣ်မး, ဘၣ်ဆၣ်နမ့ၢ်တန့ၢ်ဘၣ်ဒီး ယကဆိၣ်နတချုးနၤဒံးမး, မ့ၢ်ဧါ, လဲၤတဂၤလီၤတမူတကိး မ့ၢ်ဧါ, ကု, ဘၣ်ဆၣ်ယမ့ၢ်ဒီး မုၣ်ကနီၤပူၤ မုၣ်ကမဲပူၤဧါ မ့ၢ်ပိာ်ယခံနီတဂၤဒီး အကဝံယကုမးန့ၣ်, အကဝံယကုတတဲယသ့ၣ်ညါမး, အအံၤဒီး တပာ်နၤဝဲအခိၣ်ဃိန့ၣ် ကစၢ်ဘၣ်ဝံလီၤမ့ၢ်ဧါန့ၣ်, အိ သးတဆံးဝဲ ကလဲၤတဂၤလီၤ, ကဲ, အိၣ်ခိးကွၢ်ယလဲၤနီၤ. ကဲ တမူတကိးသ့ၣ် ယဟဲလီၤတုၤလံနီၤ, ယဟဲလီၤဆိလၢအလးဟီပာ်နီၤ, ယကက့ၤထီၣ်ကဒါဝဲနီၤ. ပှၤဟဲလီၤလၢတိၤဖီလာ်အံၤနီၤ, တိၤဖီလာ် တိၤဖီလာ်, ဟဲတုၤကဒါလၢလီၢ်မၤန့ၣ်နီၤ, လၢကွံပူၤန့ၣ်နီၤ, ကလဲၤကွၢ်ဒံးနီၤ. ကဲ တုၤလၢခီၣ်ထံးလံ ယကထုးဝဲကွၢ်ဒံး မ့ၢ်ကဘၣ်ဝဲဒံးယၤ ကွၢ်ကွၢ်ဒံး, လဲၣ်, ဘၣ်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 , ဘၣ်ခံဘ့ၣ်ဖးဒိၣ်တမူတကိးအံၤ, ကွၢ်လၢန့ၣ်ဒံးအံၤ ဖျါအံၤ, ပဒုးအဘိဘိဟဲက့ၤလီၤလၢလၢ, ညါလံဖးဒိၣ်ခံဘ့ၣ်, ဒ်ယၤ, တမူတကိးအံၤ, န့ၣ်န့ၣ် ဟိဟိန့ၣ် ကူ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 , အဘၣ်ခံဘ့ၣ်အံၤ ခံဘ့ၣ်ဖးဒိၣ်ညါ ဝၢ်လီၤဖဲဒီးနဟဲက့ၤထီၣ်ဝံၤလၢသု, ပာ်ကၠိဒ်နီၤ, ဆူလၢကုပူၤလံ, ကဲ တမူတကိးသ့ၣ်အံၤခံဘ့ၣ်နီၤ, လၢကုက့ၤပာ်တဘ့ၣ်ဘ့ၣ်ဒိၣ်မးနၤ, ကက့ၤထီၣ်ကွၢ်ခါဆူညါနီၤ. ကဲ တမူတကိးသ့ၣ်ဧၢ, လၢထးကးဒီးဖျၢၣ်လီၤနီၤ, ကွၢ်ထံၣ်နီၤ, ကဲ တုၤလၢခီၣ်ထံးလီၤလံ, မ့ၢ်ကဘၣ်တဘၣ်ဒံးမး, ဝဲလၢဖဲဘၣ်ထုးဝဲလံ, ကဲ, တၢ်ကပီၤမီၤယၤထံၣ်လီၤဘၣ်အံၤ, ဘၣ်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 , တမူတကိးန့ၣ်န့ၣ်, အဟူးကုဒုကုဒုကုဒုဒီးဆၢတဘ့ၣ်နီၤ, အဘၣ်ဒီးဆၢတဘ့ၣ်နီၤ, ကွၢ်ကွၢ်န့ၣ် ယၤ, ဘၣ်ဒီးဆၢတဘ့ၣ်, ကလဲၤကွၢ်ခါဆူညါ, တမူတကိးသ့ၣ် ကလဲၤကွၢ်ဂၤ သၢခါတခါဒ်ယၤနီၤ, မ့ၢ်အိၣ်ဖဲလဲၣ်တီၤလဲၣ် ယဘၣ်နီၣ်လဲၣ်, လၢထးဃီယဲၢ်ဂၤန့ၣ်, အိၣ်ဖဲလီၤ တမူတကိးနီၤ, ကဲ, ထုးဘၣ်ထံၣ်လီၤ, မ့ၢ်ကမၤသးဒ်လဲၣ်နီၤ, မ့ၢ်ကမၤသးဒ်လဲၣ်နီၤ, သ့ၣ်ဒုးဝဲဒ်လဲၣ်လဲၣ်, ယမခွါဒံး, ယမခွါဒံးနီၤ, အဘၣ်အဘၣ်က့ၤ, ညၣ်ဖိပြံဘ့ၣ်ခံဘ့ၣ်နီၤ, သၢဘ့ၣ်လွံၢ်ဘ့ၣ် ညၣ်ဖိပြံလဲၤလဲၤနၤတၢ်ခါအိၣ်, ဘၣ်ဒီးညၣ်လံၣ်န့ၣ် တဘူၣ်ညၣ်ဖိပြံဝဲ, ပကလဲၤကွၢ်ခါဆူညါ ညၣ်ဖိပြံလဲၤလဲၤတမူတကိးနီၤ, န့ၣ်န့ၣ် ဖျါဝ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 ါန့ၣ်ယၤ, ဖျါဝါဝါန့ၣ် ကမထံၣ်အတဲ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 လံ, တမူတကိးသ့ၣ် ဟဲတုၤလၢလွံၢ်ခါတခါလံနီၤ, ကလဲၤကွၢ်ထံၣ်နီၤ, ယဆိကမိၣ်ဒီးကဘၣ်ဘၣ်ဧဲတၢ်တခါအံၤနီၤ, ထုးကွၢ်ထံၣ်နီၤ, ထုးကွၢ်ထံၣ်နီၤ, အဘၣ်မတၤလီၤ ညၣ်ဖိပြံ, ညၣ်ဖိပြံကဒံတဘ့ၣ်လီၤ, ဘၣ်အံၤကွၢ်ဒံး ဖုပဲၣ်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  တဘ့ၣ်ဖိလီၤနီၤ, မၤသ့ဝဲလဲၣ်တၢ်ယၤအံၤဒုး, ကလဲၤကွၢ်ခါဆူညါခါလီၤနီၤ, ကလဲၤကွၢ်အလီၢ်ခံကတၢၢ်တခါဒံးနီၤ, လၢပဂီၢ်ကိးဝဲအလီၤခါအံၤထီၣ်စအဲနီၤ, ဖျါယူၤလံ တမူတကိး ဖျါယူၤလံနီၤ, ကဲ, ပကထုးဝဲထံၣ်ဒီး လီၢ်ခံကတၢၢ်လီၤနီၤ, အလီၤခါထီၣ်စအဲဒုး ကဘၣ်ဘၣ်မးယမူ, ကဲ ကွၢ်ကွၢ်ဒံး, ကလဲၣ်, အိၣ်အိၣ်, ဘၣ်ညၣ်ဖိပြံလဲၤလဲၤတမူတကိး, ညၣ်ဖိပြံလဲၤ, ဘၣ်ဖးဒိၣ်တဘ့ၣ် ဖးဖးဒိၣ်တဘ့ၣ်, နကွၢ်လၢဖျါန့ၣ်န့ၣ် ကမထံၣ်တူၢ်တၢ်တူၢ်တၢ်တူၢ်တၢ်, အက့ၤလၢဖျါနၤ, ဟ့ၣ်ကွၢ်နၤ, ဟ့ၣ်ကွၢ် FC ကဲလဲၤဖဲလဲၣ်, လံလံလံ, ယဟ့ၣ်အတမူတကိးနီၤ, ဖျါဖးဒိၣ်ညါလံန့ၣ်န့ၣ်, တၢ်တဘ့ၣ်လီၤ, အလီၢ်ခံကတၢၢ်ဒီးန့ၢ်ဝဲတဘ့ၣ်ဒီးညၣ်ဖိဆံးဖိတဘ့ၣ်နီၤ, ပကနဲပၠးတမူတကိးလၢက့ၤထီၣ်တုၤလၢဒၢးမးနီၤ, ပှၤ cameraman တအိၣ် ယကွၢ်ကၢ်ယဲနၤဧၢ. ကဲ တမုၢ်ကီၢ်သ့ၣ် ဟဲက့ၤတုၤလၢဒၢးလံနီၤ. ဘၣ်ဆၣ်လီၤ ယန့ၢ်အီၤဒုးတဘျုးဘ့ၣ် အတဒိၣ်ဒဲးဆံးဆံးဒီး ဆွဲဒိၣ်ဘ့ၣ်ဆွဲဆံးဘ့ၣ်နီၤ. ယမ့ၢ်ဆွဲဒံးမိၣ်သးန့ၣ်အဒိၣ်လဲၤလဲၤလီၤနီၤ. ဆွဲဆံးမ့ၢ်ဘၣ်. ကဲ ဒိဝါဒံး ဒိဝါတမုၢ်တကိးဒံး. ဃိပၢ်တသ့လၢဘ့ၣ်မ့ၢ် ဃိ ဒုးတကျိးပျီဒံး. ကဲ ဟဲဒုးမ့ၢ်ဘူးဒံး. ညၣ်လံၣ်တဘိ, တဘိ, ခံဘိ, သၢဘိ, လွံၢ်ဘိ, ဒီး ကဒီဖးဒိၣ်တဘ့ၣ်နီၤ, ကဒီဖးဒိၣ်သၢဘ့ၣ်နီၤ, ကဒီသၢဘ့ၣ်, ကဒီသၢဘ့ၣ်နီၤ, သၢဘ့ၣ်လွံၢ်ဘ့ၣ်ဒံး ကဒီနီၤ, ဒီးညၣ်ဖိပြံဖိ ဘၣ်ဒးဘၣ်ဒးဘ့ၣ်ခံဘ့ၣ်နီၤ, ဒီးဆွဲၣ်ဖးဒိၣ်ဘ့ၣ်, ဒီးဆွဲၣ်ဖိတဘ့ၣ်, အဖိဘ့ၣ်လဲၤပလီၢ်မူကီး, အိၣ် ထီၣ်တၢ်လံဂၤန့ၣ်, အလါခီမါန့ၣ်, လဲၤဝဲလီၤ, ဘၣ်ဒီးထီၣ်တၢ်လံ, ယဆိကမိၣ်ထီၣ်တၢ်လံ, ဝဲန့ၣ် လီၤတဲာ်ခါလီၤထီၣ်တၢ်ဘၣ်ဧါ, ဒီးဆွဲၣ်ဖိတဘ့ၣ်နီၤ, OK တမုၢ်တကိး, လဲၤကွၢ်ခါဆူညါ ကဲ တမုၢ်တကိးသ့ၣ်ဒီး ဘၢယဲၢ်ဖျၢၣ်ဒီးကန့ၢ်ဝဲမိၢ်န့ၣ်နီၤ, မ့ၢ်ဘၣ်သး မ့ၢ်မ့ၢ်သးန့ၢ်အါအါန့ၣ် ညီကါက့ၤလီၤနီၤ, ယကတဲဘၣ်သုတၢ်ကူၣ်နီၤ, မ့ၢ်မ့ၢ်သးန့ၢ်အါအါန့ၣ် နမၤဖျၢၣ်လၢကယၤလၢကထိဘျီန့ၣ် ဘၣ်ဒီးတၢ်ဖျၢၣ်ကပှဲၤမးလဲၣ်, တဲတၢ်န့ၣ်ပိၢ်တလဲၤဘၣ်, အတဲလိာ်ကွဲးသးလီၤတမုၢ်တကိးနီၤ, ဘၣ်ဆၣ်ဒီးဝဲညၣ်တခါဒီး ယဆိကမိၣ်ဒီးယတချုးဘၣ်မး, ပှၤမၢလီၤယၤလဲၤထီၣ်လၢမဲၢ်လးမူခံဘျီ ယကလဲၤဆိထံၣ် ယဖီတၢ်တချုးလၢၤဘၣ်, လၢခံဘျီဘၣ်နီၤ ကဖီအုးအဝဲတမုၢ်တကိးနီၤ, ဘၣ်ဆၣ်ဒီးယဆိကမိၣ်ယကမၤကတၢၢ် video မ့ၢ်လီၤနီၤ, ညၣ်ဒီးအဝဲန့ၣ်ဘိဘိညါန့ၣ်န့ၣ်, မ့ၢ်ကွၢ်ဒ်န့ၣ်ဒ်န့ၣ် လီၤ, န့ၣ်န့ၣ် ယလံၤခွါ မၤဘူးတဂ့ၤလံၤခွါဧၢ, အမ့ၢ်အ့ၣ်နၤဒ်ဘၣ်ယၤဘၣ်နီၤ, ကဲ တမုၢ်တကိးသ့ၣ်နီၤ, မၤကတၢၢ် video မ့ၢ်န့ၣ်နီၤ, FC လၢဒီး ကွၢ်စၢၤ video ကွၢ်စၢၤပတၢ်ဂီၤမူ ကွၢ်စၢၤပဆီၣ် YouTube ဆီၣ်ထွဲပဆီၣ် YouTube နီၤ, ကိးဂၤကိးဂၤနီၤ, FC ကိးဂၤဒီး ကစၢ်ယွၤကဆိၣ်ဂ့ၤသုဒီး ခိၣ်ကစၢ်ကျီကဆိၣ်ဂ့ၤသုနီၤ, ခိၣ်ကစၢ်ကျီခံပၤဒီး ဆိကမိၣ်ဆိၣ်ဂ့ၤသုဒီး ကဘၣ်ဒီးကန့ၢ်ဒီဒူနီၤကဲ, OK, FC ကိးဂၤဒီး ကဲမၤသံအီၣ်အိၣ်ဆူၣ်ကလာ်ကိးဂၤဒဲး.